ဟါလၢအဂ့ၤကိးဂၤဒဲး လါ January 13 သီ 2022 ဟါလီၤခီ 6 နၣ်ရံၣ် အမံးနံး 20 ဒီပုၢ်ဝဲၢ်ထံၣ်လိာ်ကဒီးသးလၢ live stream တဟါညါအံၤနီၤ. ဒ်သိးလၢယ post လီၤတံၢ်ဝဲဒၣ်အသိး တဟါညါအံၤန့ၣ် ယကဟဲတဲပၠးဝဲဒၣ် ဒီပုၢ်ဝဲၢ် အကဲဝဲဒၣ် based on true story နီၤ, မ့ၢ်တၢ်မၤသးနီၢ်ကီၢ်ဒီး အဝဲဒၣ် မ့ၢ်တဲန့ၣ် ယသကိးမ့ၢ်နီၤ, အဝဲ တဲလီၤဝဲဒၣ် အဲၣ်ဒိး share ပၠးဝဲဒၣ်တၢ်လဲၤခီဖျိတခါလၢ တၢ်မၤသးတၢ်နီၢ်ကီၢ်ဖဲ 2004 တဲဝဲဒၣ်, အဝဲဒၣ်လၢ မဟါကအု ဖဲလဲၣ်တတီၤလဲၣ် ယတနီၣ်သး မဟါတနံၤမ့ၢ်ဖဲလဲၣ်တနံၤလဲၣ် ယပာ်လီၤဝဲဒၣ်ဘၣ်ဃးဒီး ယတဲဝဲဒၣ် based on true story ဘၣ်ဃးလၢတၢ်ပိာ်ခွါလၢအကဲဝဲနးတဂၤန့ၣ်လၢအလဲၤမၤတၢ်လၢတၢ်ဆါဟံၣ် အလဲၤခိးပှၤသံဂၤန့ၣ်ဧါ, ဘျီအဝဲနၢ်ဟူဝဲဘျီဒုး အဝဲသ့ၣ်နီၣ်ထီၣ်လၢတဲဝဲဒၣ် နတဲတၢ်တခါအံၤလီၤဂာ်လၢသးလဲၤခီဖျိဘၣ်တဘျီက့ၤ တဲဝဲဒၣ်, အဃိန့ၣ် တဲဝဲလၢအဝဲတဲပၠးယၤ တဆီတဆီတဆီဘျီဒုး တဲဝဲ, ဘျီဒုး ယတဲအီၤနတၢ်ဟးလီၤစ့ၣ်ဝဲစါက့ၤဒီး ယတဲမ့ၢ်နကကိးမ့ၢ်အနီၢ်ကီၢ်လဲၣ် တၢ်နီၢ်ကီၢ်ခွါမုၣ်တဲဝဲဒၣ် သးလဲၤခီဖျိပှၢ်တၢၢ်လီၤမး အဃိန့ၣ် ယတဲအီၤမ့ၢ်လဲၤခီဖျိနတၢ်ဟးလီၤစ့ၣ်ဝဲစါက့ၤ ပဘၣ် share န့ၢ်ပှၤညီလၢ အဝဲဒၣ် YouTube ပူၤက့ၤမ့ၢ်နီၤ ပှၤအဲၣ်ဒိးကနၣ်အိၣ်က့ၤနီၤ တၢ်အမၤသးအလီၤပျံၤက့ၤနီၤ တခဲကဲမုၢ်နၤခီနီၤ ခဲကဲန့ၣ်မုၢ်နၤခီနီၤ လၢပအိၣ်ကီးလီၤဝဲကီၢ်ပၤန့ၣ် မ့ၢ်လၢယိၤကီၢ်လၢကီၢ်ပယီၤလၢနခီပၤလၢမုၢ်ဆါခီ နကနၣ်န့ၣ်နပျံၤတၢ်ဘၣ် မ့ၢ်သိးလၢပှၤအိၣ်လၢခီပၤဘၣ်လၢမုၢ်နၤခီပၤဒီး ကနၣ်ဒုး လုၢ်ထီၣ်ဃာ်ယၢ်မံၤမးမးနီၤ တချုးလၢယတဲပၠးန့ၣ် ယဟ့ၣ်ပလီၢ်ဃာ်သုလၢ သုလုၢ်ထီၣ်ဃာ်ယၢ်မံၤမး မ့ၢ်အိၣ်တဂၤဒုး ကနၣ်ဒုးကပျံၤတၢ်မ့ၢ်နီၤ အဃိန့ၣ် အိၣ်ကိၣ်လိၣ်တလိၣ်ဃီလီၤဒုး လုၢ်ထီၣ်ဃာ်ယၢ်မံၤမးမးလီၤပျံၤနီၤ ဒီပုၢ်ဝဲၢ်နီၤ အလီၤပျံၤဘၣ်ဆၣ်သနာ်က့အနီၢ်ကီၢ်နီၤ ယမ့ၢ်တဲတၢ်ပှၤညီနီၤ တဲလၢ တၢ်တမ့ၢ်တၢ်တတီ တၢ်မ့ၢ်တၢ်တမ့ၢ်ဘၣ်ကျါန့ၣ် ယတဲလၢတမ့ၢ်ဘၣ်လီၤနီၤ မ့မ့ၢ်လၢပဟးတဲလိာ်ကွဲတၢ် ပတဲလိာ်ကွဲတၢ် မ့မ့ၢ်ပတဲတၢ်နီၢ်ကီၢ်န့ၣ် ပတဲလၢပတဲတၢ်နီၢ်ကီၢ် ပမ့ၢ်တဲတၢ်ကစီၣ်န့ၣ် ပတဲတၢ်ကစီၣ် တဘျီခီပမ့ၢ်တဲလိာ်ကွဲတၢ် for fun န့ၣ် ပတဲလၢ for fun မ့ၢ်နီၤ အဃိန့ၣ် အဝဲဒၣ်ပှၤဒိကနၣ်တၢ်ဖိကိးဂၤဒဲးန့ၣ် ယဆၢမုၢ်လၢ်ဃီလၢ ကပဲာ်ထံနီၤဖး ကနၣ်ကီတၢ်ဒီး ဆိကမိၣ်တချုးလၢကွဲး comment ဘၣ်ဒီး ကနၣ်မ့ၢ်ဝံၤမးဒီးကွဲး comment တၢ်ခါယမ့ၢ်တဲလၢ ယတဲလိာ်ကွဲတၢ်လီၤ တမ့ၢ်တၢ်နီၢ်ကီၢ်န့ၣ် သုတဲလၢယတဲလိာ်ကွဲတၢ် ယတတဲမ့ၢ်တၢ်တီဘၣ် ယတူၢ်လိာ်မး တချုးလၢယတဲတၢ်ဘၣ်န့ၣ် အအိၣ်ဝဲဒၣ်ဒီး reason တၢ်ခါမ့ၢ်ဧါ တမ့ၢ်ဧါ နီၢ်ကီၢ်တနီၢ်ကီၢ်န့ၣ် ယတဲဆိမး ယလဲၤဆူတၢ်ဂ့ၢ်တၢ်ကျိၤ အဃိန့ၣ် ကနၣ်အီၤမ့ၢ်ထံဘျီဒုန့ၣ် တချုးလၢကွဲးယၤ comment ဘၣ်န့ၣ်နီၤ ကွဲးယၤ comment ဘၣ်န့ၣ် ခီပညီ အဝဲဒၣ် ကွဲးကီမ့ၢ်လိၤမ့ၢ်ဃိးလီၤကီသးဒီး ယတဲစဲးဖိနီၤ တနီၤနီၤ တၢ်ပအါဂၤအါမျိုးန့ၣ် တၢ်ဆိကမိၣ်ဒ်သိးဘၣ် တနီၤနီၤန့ၣ် ကွဲး comment န့ၣ် ပသ့ၣ်ညါမ့ၢ်ဘၣ်သးတဲဆဲးအဲၣ်ဒၣ် ဘၣ်သးတဲဆဲးခွဲးဒၣ်နာ်က့ တဘၣ်တၢ်နီတမံၤဘၣ် နာ်က့ YouTube န့ၣ် တၢ်သိၣ်တၢ်သီအိၣ် နမ့ၢ် bully ပှၤညီ နမ့ၢ်ဟးကွဲးဒၣ်လၢတဘၣ်လီၢ်ဘၣ်ကျဲဘၣ်န့ၣ် ပှၤမ့ၢ် report နၤန့ၣ် သ့စ့ၢ်ကီးနီၤ ညီနုၢ်လၢအပူၤကွံာ်န့ၣ် ပှၤမ့ၢ်ကွဲးဆါသးယၤ ပှၤမ့ၢ်ကွဲးဆဲးအဲၣ်ယၤ ပှၤမ့ၢ်ကွဲးတဲဆါယၤသ့ၣ်မနုၤသ့ၣ်န့ၣ် ယဆှၢန့ၢ်အီၤလၢ like ဘျီဒု ယဆှၢန့ၢ်အီၤလၢ ပှၤသးဂီၤမ့ၢ်နီၤ နာ်က့ ယံာ်ထီၣ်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 လီၤတန့ၢ်လၢၤဘၣ် ဒီပုၢ်ဝဲၢ်သ့ၣ်တန့ၢ်လၢၤဘၣ်နီၤ ယံာ်ထီၣ်ယံာ်လီၤ ယဲနာ်က့ ယ report လီၤ တမ့ၢ်န report လီၤဒုန့ၣ် အဝဲ block အသးလီၤမ့ၢ်လၢခံန့ၣ် အဝဲ comment န့ၣ်န့ၣ်စ့ၢ်ဘၣ်ပှၤတဂၤန့ၣ် အဃိန့ၣ် ပပှၤမ့ၢ်ဟ့ၣ်ပှၤလၢ negative comment, negative comment ဒီး ယံာ်ယံာ်လီၤဒု ဘၣ်ဒီးတဟါညါယဘၣ်နၤ YouTube နာ်က့ တအဲၣ်ဝဲယဘၣ်မ့ၢ်နီၤ န channel န့ၣ် ပှၤမ့ၢ်ဟ့ၣ်ဒၣ် negative အဝဲဒၣ် comment မ့ၢ်အါတလၢလီၤဒု အဝဲကွၢ်နၤက့မ့ၢ်နီၤ လီၤဂာ်လၢအကဲက့ၤပတၢ်ကမၣ်ဟီ အနီၢ်ကီၢ်တၢ် ပတမၤတၢ်နီတမံၤန့ၣ် ပတဲတၢ်ဒီးပှၤညီ comment အါဒီး comment အီၤ တၢ်လၢအါလၢ negative အါတလၢလီၤ တဂ့ၤယဘၣ်ဒီသဒၢလီၤပကစၢ်သးအံၤနီၤ အဃိန့ၣ်န့ၣ် အဃိန့ၣ် တၢ်ဂ့ၢ်တခါလၢယကတဲတဟါညါအံၤန့ၣ် မ့ၢ်တၢ်နီၢ်ကီၢ်စ့ၢ်ကီး ဘၣ်ဒီးယတဲဒၣ်ဒီးအကစၢ်ဝံၤလံ အဝဲဒၣ် အကဲဝဲဒၣ် ယတဲဒၣ်အကစၢ်ဝံၤလံနီၤ ယတဲအီၤဒီး ကနၣ်ဒီးအဝဲမ့ၢ်တၢ်မ့ၢ်တၢ်တီအဃိန့ၣ် အကနၣ်မုာ်က့နီၤ ပှၤညီနီၤနီၤ ကနၣ်တၢ်မုာ်က့ အကဲတၢ်နီၢ်ကီၢ်န့ၣ် ကဲတၢ်လီၤပျံၤ တမ့ၢ်တၢ်ကစီၣ်ဘၣ်ဒီပုၢ်ဝဲၢ်နီၤ အကဲတၢ်လဲၤခီဖျိ ပှၤတၢ်အိၣ်မူတၢ်လဲၤခီဖျိ ပှၤ experience နာ်က့မ့ၢ်တၢ်နီၢ်ကီၢ်နီၤ လၢယသကိးတဂၤ အကနၣ်ဘၣ်ဝဲဒၣ်ယတဲဒၣ်မဟါတခါန့ၣ်လီၤ သ့ၣ်နီၣ်ထီၣ်က့ၤဝဲလၢအတၢ်လဲၤခီဖျိလီၤ အတဲဘၣ်ယၤ ယတဲအီၤတၢ်လီၤစ့ၢ်ဝဲဒၣ်ယံ ပမ့ၢ်တဲပၠးပှၤညီဒီး ပှၤကနၣ်ဝဲကမုာ်က့မ့ၢ်နီၤ အဃိန့ၣ် တၢ်မၤသးနီၢ်ကီၢ်ကီၢ်ဖဲ 2004 ဖဲန့ၣ်ဆၢကတီၢ်န့ၣ် အဝဲ အကဲဝဲဒၣ်ပှၤကၠိဖိ high school အလဲၤထီၣ်ကၠိလၢဘဲကျိး အဝဲလဲၤထီၣ်ကၠိလၢဘဲကျိးလၢပကိးဝဲဒၣ်မဲၢ်လးဒဲကဝီၤအိၣ်လၢကၠါဝးတးယိၤကီၢ်န့ၣ်နီၤ အဝဲအိၣ်ဝဲဒၣ်လၢ Zombie နီၤ အဝဲလဲၤအိၣ်ဝဲဒၣ်တၢ်လီၢ်န့ၣ် ခီပညီ Zombie ဘျီဒီး အဝဲ ညီနုၢ်န့ၣ် တၢ်မၤသးဒီးအီၤက့ ဒီပုၢ်ဝဲၢ် ပကတဲတ့ၢ်မးလၢ ပသ့ၣ်ညါလီၤနီၤ လၢခံလၢပျၢၤလၢညါန့ၣ် ပတချုးလၢ အဝဲဒၣ်ပ ပဆွေပမျိုးမ့ၢ်ဂ့ၤ မနုၤဂ့ၤမတၤ မူတကိးဟဲလၢကီၢ်ချၢဘၣ်န့ၣ် ပအိၣ်ပထီၣ်ကၠိလၢဒဲကဝီၤအဃိန့ၣ် ကီမးတနီၤနီၤန့ၣ် တၢ်ကီတၢ်ခဲအိၣ်ဒီးတုၤဒၣ်လဲာ်လၢ ဖးလံာ်န့ၣ် ပနဲဝါတအိၣ်ဘၣ် ဖးလံာ်မ့ၣ်အူဒၢတအိၣ်ဘၣ်နီၤ အဃိန့ၣ်န့ၣ် အဝဲဒၣ်တၢ်ဆီၣ်ထွဲမၤစၢၤမ့ၢ်တအိၣ်နီတပူၤဘၣ်န့ၣ် အနးမး ပှၤညီအိၣ်ဒီးအနးအိၣ်အဘီအိၣ်ပသ့ၣ်ညါလီၤ အဃိန့ၣ် အဝဲန့ၣ် ဆၢကတီၢ်ဖဲန့ၣ် တဲဝဲဒၣ် အဝဲတဲပၠးတဆီတဆီမ့ၢ်ဒီး နတဲတၢ်တခါန့ၣ် သးသ့ၣ်နီၣ်လီၤ အဝဲတဲပၠးမး တဲဝဲဒၣ် သးဝဲဒၣ်သးလဲၤထီၣ်ကၠိလၢညါ တဲဝဲဒၣ် ဖဲဘဲကျိးန့ၣ် သးလဲၤထီၣ်ကၠိဖဲန့ၣ် high school ဆၢကတီၢ် 2004 နီၤ 2004 န့ၣ် ပူၤကွံာ်ဝဲဒၣ် 2004 10, 20, တနံၣ် 10 ဘျဲၣ်နီၤ အိၣ် 20 တအိၣ်တဝၢ်ဒံးဘၣ်န့ၣ် 20 ဘၣ် န့ၣ် ဒိးတၢ်တဘၣ်လၢၤဘၣ်. အဃိန့ၣ် ဖဲန့ၣ်ခါဒီး အဝဲကဲဒၣ်ပှၤကၠိဖိလီၤ ခဲခဲန့ၣ် အဝဲအိၣ်ဒီးဟံၣ်တဃီလၢကၠီလံနီၤ အဝဲတဲပၠးက့ၤယၤန့ၣ် ဖဲန့ၣ်ဆၢကတီၢ်ကဲပှၤကၠိဖိသးလဲၤထီၣ်ကၠိလၢဘဲကျိး တဲဝဲဒၣ် မ့ၢ်ဘၣ်လၢတၢ်ဒိးစဲးဆၢကတီၢ်န့ၣ် သးဖးလံာ်န့ၣ် သးပနဲတအိၣ်ဘၣ် သးမ့ၣ်အူဒၢတအိၣ်ဘၣ် တၢ်အိၣ်နီတမံၤဘၣ်. အဃိန့ၣ် တဲဝဲဒၣ်သးမၤကဲလဲၣ် ခီဖျိလၢသးအိၣ်တၢ်န့ၣ် သးအိၣ်ဟံၣ်န့ၣ် ဘူးဝဲဒၣ်ဒီး တၢ်ဆါဟံၣ်ဖဲန့ၣ်ဆၢကတီၢ်န့ၣ် အဝဲဒၣ် မဲာ်လးတၢ်ဆါဟံၣ် zombie န့ၣ် အကိးဝဲဒၣ်လၢ ကဲလဲၣ် SMRU နီၤ ကိးပယၤယၤကဲန့ၣ် ယဲယတသ့ၣ်ညါဘၣ်နီၤ ယတလဲၤအိၣ်ဘၣ်အဃိန့ၣ် SMRU တၢ်ဆါဟံၣ်နီၤ ပှၤလၢအအိၣ်ဘၣ်ဖဲန့ၣ်ကသ့ၣ်ညါဝဲနီၤ ပှၤလၢအအိၣ်ဘဲကျိးခဲန့ၣ် ကသ့ၣ်ညါဝဲ နာ်က့ခဲခဲအီၤဒီး မ့ၢ်တၢ်သူၣ်ထီၣ်အီၤဆီတလဲလံဧါ မ့ၢ်အမူဒါလၢပတကျၢၤဘၣ်မ့ၢ်နီၤ ဖဲလၢ 2004 ဆၢကတီၢ်န့ၣ် သးလဲၤအိၣ်ဟံၣ်န့ၣ် ဘူးဝဲဒၣ်ဒီးတၢ်ဆါဟံၣ် အကဲဝဲဒၣ်ပကိးလၢ SMRU ဘျီတၢ်ဆါဟံၣ်တဖျၢၣ်န့ၣ် အကဲဝဲဒၣ်ဘၣ်ဃးလၢပှၤကွၢ်ဒီးမိၢ်ဒၢဖိဆံး ပှၤအိၣ်ဖျဲၣ်ဖိသ့ၣ်မတၤသ့ၣ် တဲဝဲဒၣ် ဘျီဒီး အဝဲဒၣ်မ့ၢ်ဘၣ်လၢတၢ်ဒိးစဲးန့ၣ် တၢ်လဲၤဖးလံလၢအဝဲဒၣ် ယတၢ်ဆါဟံၣ် တၢ်ဆါဟံၣ်လၢဘၣ်မနုၤဃိလၢတၢ်ဆါဟံၣ်အီၤဒီး ပှၤနိန့ၢ်အဝဲသ့ၣ်မ့ၣ်အူစဲးမ့ၢ်နီၤ ဖဲန့ၣ်အခါန့ၣ် အဝဲသ့ၣ်မ့ၣ်အူအိၣ် အဝဲသးလဲၤဖးလံ အဝဲအီၤဒုးတဲသးရ့လိာ်ကီၢ်သးဒီး ကသံၣ်သရၣ်မုၣ်ဖဲန့ၣ်တဂၤ ကိးဝဲလၢမုၢ်ဂၤ ကသံၣ်သရၣ်မုၣ်တဂၤန့ၣ် အဝဲမၤတၢ်ဘၣ်ဃးလၢ တၢ်ဆါဟံၣ်ပှၤကွၢ်အိၣ်ဖျဲၣ်ဖိ အဝဲလီၤဝဲဒၣ် night duty နီၤ အဝဲလီၤဝဲဒၣ်မူဒါလၢမုၢ်နၤခီ မ့ၢ်ဝဲသးဒိးစဲးန့ၣ် အတၢ်ကွဲမုာ်ယိၣ်ကိးသးလီၤ သးလဲၤလီၤမုၢ်နၤခီ သးဖးလံာ်မး သးဖးဘၣ်လံာ်မး မ့ၣ်အူစဲးကပီၤမးအဃိန့ၣ် အကဲနီၢ်ကီၢ်ဒီးမ့ၣ်အူစဲးဟီဒုန့ၣ် ကပီၤဒီးစးထီၣ်ဝဲဒၣ်လၢ 9 နၣ်ရံၣ်လီၤမ့ၢ်နီၤ အဃိသးလဲၤလီၤလၢအအိၣ်နီၤ သးလဲၤလီၤလၢအအိၣ်ဘျီဒီး သးလဲၤမ့ၣ်အူကိးမး သးလဲၤမ့ၣ်အူကိးလီၤ သးဖးလီၤလံာ်ကဲန့ၣ် လီၤသးဖးလံာ် 9 နၣ်ရံၣ်ဘၣ်မ့ၣ်အူစဲးဟဲလံန့ၣ် ခီပညီသးစးထီၣ်ဖးလံာ်မး အဝဲနာ်က့ အိၣ်ခိးတၢ်မ့ၢ်နီၤ အိၣ်ခိးအိၣ်ခိးဝဲဒၣ်ပှၤဆါဘျီဒီးတဟဲ အကဲဝဲဒၣ် အဝဲဒၣ် အအိၣ်ခိးတၢ်အရူနီၤ office ဒ်သိးလၢဒဲကဝီၤပူၤန့ၣ် ပှၤတ့ဝဲဒၣ်တၢ်ဆါဟံၣ်ယဲလဲၣ် ဒ်သိးလၢ အကဲဝဲဒၣ်ပှၤအိၣ်ဖျဲၣ်ပှၤဆါမံအလီၢ် ဘျီလံခီပၤန့ၣ် ပတဲမးလၢ office နီၤ ဒ်သိးအဝဲပှၤလီၤ night duty ပှၤအိၣ်ဘှံးအိၣ်သါအလီၢ်သ့ၣ် အတၢ်အီၣ်တၢ်အီလီၢ်အံၤယဲန့ၣ်အသးနီၤ ဘျီဒီး တဲဝဲဒၣ်လၢ တၢ်မၤသးကဲအံၤနီၤ ဒီပုၢ်ဝဲၢ်နီၤ ကနၣ်နီၤ ကဲဝဲဒၣ် 9 နၣ်ရံၣ်သးစးထီၣ်ဖးလံာ် ဘျီအဝဲသရၣ်မုၣ်ဂၤန့ၣ်မ့ၢ် ကသံၣ်သရၣ်မုၣ်ဂၤန့ၣ် အိၣ်ခိးအိၣ်ခိးပှၤဆါတဟဲနီတဂၤဘၣ် ပှၤဆါတဟဲနီတဂၤလီၤ အိၣ်ဝဲယံာ်လီၤဒီး တၢ်ကအၢသးယၤယတဲဝဲလီၤဒီး တဲဝဲသးကလဲၤကွၢ်တၢ်ဂီၤမူဝဲ သးကလဲၤကွၢ်တၢ်ဂီၤမူလၢပှၤဟံၣ်မ့ၢ်နီၤ သးလဲၤကွၢ်တၢ်ဂီၤမူဖဲန့ၣ်ခါန့ၣ် ကဲ ဆီၣ်တၢ်လၢဆီၣ်စံးယိၤ ယိၤဆီၣ်စံး channel 7 န့ၣ် အဝဲပှၤအါတက့ၢ်ပှၤကွၢ်မုာ်မး စးလၢဂ့ၤသ့ၣ်မနုၤသ့ၣ် ဘၣ်ဃးတၢ်အဲၣ်တၢ်ကွံန့ၣ် တၢ်ကလဲၤကွၢ် အဒိမ့ၢ် ပှၤဆါမ့ၢ်ဟဲဘၣ်ဖုးတဂၤဂၤန့ၣ် လဲၤကိးသးဘၣ်ဒီးအိၣ်ဒၣ်န့ၣ် တၢ်ဒုးစဲးတဘီယံၤဘၣ် အကလဲၤကွၢ်တၢ်ဂီၤမူအလီၢ်န့ၣ်နီၤ အဝဲတဲဝဲဒၣ် အတဲဝဲဒၣ် အတၢ်တဲအီၤမ့ၢ်နီၤ ယသကိးမုၣ်န့ၣ် အဝဲဒၣ်ကသံၣ်သရၣ်မုၣ်န့ၣ်တဲအီၤလၢ ခီပညီပှၤဆါမ့ၢ်ဟဲဘၣ်ဖုးတဂၤန့ၣ် လဲၤစံၣ်ကိးသးမ့ၢ် သးအိၣ်တၢ်ကၢၣ်သးသးမ့ၢ် ပှၤဆါတဟဲနီတဂၤ သးကလဲၤကွၢ်ပှၤစဲးတၢ်ဂီၤမူ okay တဲဝဲဒၣ်ဘၣ်နီတမံၤဘၣ် နလဲၤသ့နီၤ တၢ်ဝဲဒီး ဟါလီၤခီပၤန့ၣ် ဖဲလၢ 9 နၣ်ရံၣ် 9 နၣ်ရံၣ် 10 ဖဲန့ၣ် သးဖးလံာ် ဒီးသးသကိးတဘျုးဂၤ သးသကိးန့ၣ်ဟဲဖးလံာ်အိၣ်က့မ့ၢ်နီၤ ဖဲလၢ 9 နၣ်ရံၣ် 10 န့ၣ် ဖးကိးလံာ် 11 နၣ်ရံၣ်ဖဲန့ၣ် ပှၤသမူသကိးအိၣ်တဘျုးဂၤ တဲဝဲသးဖးဖးဖးလံာ် တဲ 11 နၣ်ရံၣ်ဘျဲၣ်လံန့ၣ်ခီပၤဒီး ပှၤလၢအဂၤဒီးက့ၤလၢဟံၣ်လီၤမ့ၢ်နီၤ ဘျီအိၣ်တ့ၢ်က့ၤသးတဂၤ ပှၤညီလၢအဂၤလီၤက့ၤလၢဟံၣ်လီၤ အိၣ်တ့ၢ်က့ၤသးတဂၤ သးဖးက့ၤလံာ်တဂၤလီၤဒီး လၢတၢ်တပာ်သးဘၣ်အပူၤမ့ၢ်လီၤဒီး သရၣ်မုၣ်ဂၤန့ၣ် သရၣ်မုၣ်ဂၤန့ၣ် ဘျီဒီးအတၢ်ဟဲလၢသးအိၣ် သရၣ်မုၣ်ဂၤန့ၣ် အတၢ်ဟဲလၢသးအိၣ်နီၤ တဲဝဲဒၣ်လၢ အတၢ်ဟဲစးသး တဲဝဲဒၣ် ဖဲဖဲန့ၣ် အသကိးက့ၤကၠီလၢအိၣ်တ့ၢ်က့ၤအဝဲတဂၤလီၤမ့ၢ် အဖးလံာ်န့ၣ် လၢပကိးတမ့ၢ်ယိၣ်ဧါ တၢ်အီၣ်လီၢ်ဧါ အဝဲဒၣ်အဖးလံာ်လၢပှၤမိၢ်ဒၢဖိဆံးတၢ်ဆါဟံၣ် တၢ်အီၣ်မ့ၤလီၢ်က့န့ၣ် သကိးဝဲက့န့ၣ် တၢ်တမ့ၢ်ယိၣ်ဒီး ကမ့ၢ်ဝဲတၢ်ဖီတံၢ်အီၣ်လီၢ် တၢ်အီၣ်လီၢ်က့န့ၣ် တၢ်အီၣ်မ့ၤလီၢ်က့န့ၣ်မ့ၢ်နီၤ lunch room က့န့ၣ် ဘျီဒီး သရၣ်မုၣ်ဂၤန့ၣ် တၢ်တဲသး ဖိဒိၣ်မုၣ်နလီၤဘဲဧါ ဘျီသးတဲအီၤ သးတလီၤဘဲဘၣ်မ့ၢ် တဲဝဲသး မုၢ်နၤတၢ်ခံးက့ သးအီၣ်တၢ်တမုာ်ဘၣ် တဲဝဲနမ့ၢ်လီၤဘဲန့ၣ် တဲသးမ့ၢ် တဲဝဲဒၣ် မုၢ်ဂၤကမၤဒုးအီၣ်နၤ မၤမၤသိး မၤမၤသိးဧါ မၤမၤကၠီၣ်ဧါ ယန့ၣ်မ့ၢ်နီၤ ဖဲဖဲန့ၣ် ဆၢကတီၢ်ဖဲန့ၣ် အတၢ်ဝံတၢ်ကၤနသ့ၣ်ညါလီၤဒီးတၢ် နကဲပှၤကၠိဖိ နကအီၣ်ဘၣ်မၤမၤတဘိၣ်တပှၢ်တဃဲးနီၤ မ့မ့ၢ်သိးလၢတၢ်ဆါဟံၣ်အီၤဒီး အိၣ်ကိးဒီးတၢ်ကရၢကရိဆီၣ်ထွဲမၤစၢၤဒီး အဝဲသ့ၣ်ပှၤဟဲပာ်ဃာ်န့ၢ်အီၤ ပှၤဟဲပာ်ဃာ်န့ၢ်အီၤ မၤမၤဒ်သိးလၢပှၤဆါဂီၢ် ဘျီခီၣ်ပှၤမၤတၢ်ဖိအဂီၢ်ဧါ မနုၤမတၤ စနဲးဖိကဒံကဒါမ့ၢ်နီၤ ဒီးပှၤဟဲပာ်ဃာ်န့ၢ်က့န့ၣ် တဲဝဲနမ့ၢ်အဲၣ်ဒိးအီၣ်န့ၣ် တဲသးမ့ၢ် တလိၣ်အါနၢ်ဘၣ် သးကမၤနၢ် သးဝဲသးအါနၢ်ယဲမ့ၢ် သးတဲသးတအီၣ်ဘၣ် ဘၣ်နၢ်မံၤဘၣ်မ့ၢ် တလိၣ်ဘၣ်က့က့န့ၣ် ဘျီဒီးဘၣ်နၢ်မံၤဘၣ် တလိၣ်အါနၢ်ဘၣ် နမ့ၢ်ဘၣ်သးအီၣ်န့ၣ် တဲသးကမၤဒုးအီၣ်နၤ မၤမၤသိးဝဲ ဘျီဒီး သးကျိးသးကျဲၤန့ၣ် သးအီၣ်မူသးအီၣ်က့ဒီး နမၤမၤသိးတၢ် နတအီၣ်ဘၣ်ကကြီက့ဘၣ် နအိၣ်လၢနကဲပှၤကၠိဖိနီၤ ဘျီဒီး သးတဲသးအၢၣ်လီၤလီၤဒီး တၢ်လဲၤမၤန့ၢ်သးန့ၣ် အတၢ်က့ၤဃီၤလီၤမး သးဝဲ သးတပာ်သူၣ်ပာ်သးဘၣ်မ့ၢ်နီၤ သးတဆိကမိၣ်တၢ်နီတမံၤဘၣ် သးဖးလီၤလၢသးလံာ်ဒံးကျိာ်လီၤ အိၣ်အိၣ်အိၣ်တကၠိၢ်ဖိလီၤဒီး တၢ်ဟဲဃီၤကၠီန့ၢ်သးမၤမၤတခွး ဟဲကၠီန့ၢ်မၤမၤတခွးလီၤဒီး အကိၢ်ဒံးမ့ၢ်လီၤ သးပာ်ဃာ်ပာ်စၢၤ သးပာ်ဆိကမိၣ်မ့ၢ်ခုၣ်လီၤတကဲးမး သးကအီၣ် ကိၢ်ကိၢ်သၢသၢလီၤ ဘျီဒီးသးတဲအီၤတၢ်ဘျုးညါ ဘျီဒီး အတၢ်လီၤမး အတၢ်လီၤမး သးတပာ်သး သးဆိကမိၣ်သးတၢ်ကက့ၤအိၣ်လၢအလီၢ်ကျဲ ကမၤတၢ်ဖံးတၢ်မၤလီၤမ့ၢ်ဒီး ကမၤမ့ၢ်ကမၤတၢ်တခါခါယဲန့ၣ် သးပာ်သူၣ်သးသးဖးလံာ်လီၤ သးအီၣ်ဝဲမၤမၤခွး မၤမၤခွးန့ၣ်ခုၣ်လီၤလီၤ သးအီၣ် အီၣ်အီၣ်အီၣ် မၤတခွးန့ၣ် သးအီၣ်ဘဲတၢ်ဒီး မၤတခွးန့ၣ် ဘဲလီၤဆီ မ့ၢ်လိၣ်လၢလီၤဘဲတနီၤဧါ, မ့ၢ်လၢတအီၣ်ဘၣ်မးမး ဘၣ်ကြီဘၣ်ဟီဧါ တသ့ၣ်ညါဘၣ်နီၤ, တၢ်အီၣ်ဘဲဒီးဖးတၢ်ဖးလံလီၤဒီး နာ်က့ ဖးလံလီၤဘှံးက့မးနီၤ, ဖးလံအါတလၢလီၤဒီး တၢ်အီၣ်မးမးတခီန့ၣ် ကၠီပျီဘျီဒီးသးဆိၣ်န့ၣ် သးကလဲၤသံဃုာ်လီၢ်ခီမး, သးကလဲၤသံဃုာ်လီၢ်ခီဘျီဒီး သးကၢထီၣ်သးခံဒီးသးကလဲၤဃီၤလီၤဒီး တၢ်ဟဲပၢၢ်ထီၣ်ဒီး တဖိဒိၣ်မုၣ်တလိၣ်နသ့ဘၣ် ညါသံန့ၢ်နၤတဲဝဲ, ညါဘၣ်နီတမံၤဘၣ် ဘၣ်နီတမံၤဘၣ် ယအီၣ်ယကၢ်သ့သ့လီၤ, ဖိဒိၣ်မုၣ်လိၣ်ဘၣ်လိၣ်ဘၣ် တဲဝဲဒၣ်လိၣ်မၤဘၣ် ညါမၤနၤခဲလၢာ်လီၤ ဖးလၢလံာ်နီၤ မၤလၢနတၢ်န့ၣ် အတၢ်သ့သးက့န့ၣ် သးပာ်သးသးယံၤဘၣ်, သးဆိၣ်သးအၢကဲန့ၣ်ဒီးကဲန့ၣ် ဘျီဒီးသးဟ့ၣ်လီၤလီၢ်ခီလီၤ တၢ်က့ၤဂီၤတၢ်လီၤမး, ဘျီသးဖးကဒီးလံန့ၣ် သးဖး ဖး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 လံာ်ဘျီဒုး တကၠိဖိ ဖးမံခံ ဖးမံခံနီၤ ဘၣ်ဒိးစဲးယဲန့ၣ် ဘၣ်ဖးလံာ်မံဆူၣ်က့ၤန့ၣ်, ဖးမံခံ ဖးမံခံလီၤ တပာ်သးပူၤဘၣ်, တၢ်န့ၣ်ကဘၣ်လၢ အဝဲဒၣ်ပှဲၤန့ၣ်လဲၣ် ဂီၤခီ 2 နၣ်ရံၣ်ဘျဲၣ် 3 နၣ်ရံၣ်ဧါဖဲန့ၣ် အဝဲဒၣ်အီၣ်မးမးန့ၣ် ဝဲဒၣ်ဖဲ ကဘၣ်ဖဲ11 နၣ်ရံၣ် 12 နၣ်ရံၣ်ဖဲန့ၣ်နီၤ, အသကိးက့ၤဝံၤလီၢ်ခံနီၤ သကိးက့ၤဝံၤပူၤန့ၣ် သရၣ်မုၣ်ဂၤန့ၣ် ဟဲမၤဒုးအီၣ်မးမးသိး, ဘျီဒီးအီၣ်ဝဲဒၣ်န့ၣ် ကဘၣ်ဖဲ11 နၣ်ရံၣ် 12 နၣ်ရံၣ်ဘျီအိၣ်ဘျီဒီးတုၤလၢ မုၢ်ဝါထီၣ် မုၢ်ဝါသံၣ်သူလၢဂီၤခီ 2 နၣ်ရံၣ်တခီ ပှၤဂၤန့ၣ် ပှၤဖးလံာ်ဖးဆူၣ်ညါ ဖးညါလံာ်ဒီနၤအံၤ, ဘျီဒီး 2 နၣ်ရံၣ်တခီဖဲန့ၣ် ဘူးထီၣ်လၢ3 နၣ်ရံၣ်တပၤန့ၣ် သရၣ်မုၣ်ဂၤဟဲက့ၤ သရၣ်မုၣ်ဂၤဟဲက့ၤကဒီး ဘျီဟဲက့ၤလီၤ တၢ်စံးသးဖိဒိၣ်မုၣ်ဒီး နတမံဒီး နဖးလံာ်ဆူၣ်တၢ်လံ ဒီးညါဒီး ပမံန့ၢ် ပမံန့ၢ်သ့ဧါဒီး နမၤဒုးအီၣ်ပှၤ မးမးပအီၣ်ဘဲရၣ်ဒီး ဘျီဒုး ညါတဲအီၤဒီး မတၤဂၤမၤဒုးအီၣ်ဒီးနၤမးမးလဲၣ်, သရၣ်မုၣ်လၢနီၢ်ကီၢ်ဂၤန့ၣ် ဟဲက့ၤမး, ဘျီဒုး တၢ်တဲအီၤဒီး ညါဒီးနမၤဒုးအီၣ်ပှၤမးမးပအီၣ်ဘဲရၣ်ဒီး ဘျီသရၣ်မုၣ်ဂၤန့ၣ် တသ့ၣ်ညါတၢ်နီတမံၤ သရၣ်မုၣ်ဂၤတဲ တၢ်တမၤဒုးအီၣ်လီၤကီနၤတၢ်နီတမံၤကီဘၣ်, သးတမၤဒုးအီၣ်နၤတၢ်နီတဘျီကီဘၣ် သးဟဲက့ၤကလီခဲအံၤလီၤလၢသးစံၣ်လီၤန့ၣ်, သးဆိကမိၣ်သးလၢပှၤဆါတဟဲဘၣ်ဃိဒီး နတလဲၤကိးသးဘၣ်ဒီး သးတဟဲက့ၤဘၣ်ဒီး သးကွၢ်တၢ်မူဝံၤခဲအံၤလီၤမးနီၤ, သးကွၢ်တၢ်မူဝံၤလၢမုၢ်ဝါထီၣ်2 နၣ်ရံၣ်ဘျဲၣ် 3 နၣ်ရံၣ်လီၤ ဟဲက့ၤဃီ, သးဟဲက့ၤခဲခဲအံၤလီၤ, န့ၣ်ဘျီဒီး သးပျံၤပာ်သံဃီဒၣ်န့ၣ် သးခိၣ်သးဂဲၤကဖီထီၣ်လီၤဒီး သးဆိကမိၣ်ဒီး တၢ်တခါဒုးကမၣ်လံ သးအီၣ်တၢ်တခါဒုးမ့ၢ်သးအီၣ်ဂ့ၤမတၤလဲၣ် သးအီၣ်ထီၣ်ကလဲာ် မ့ၢ်သးအီၣ်မတၤ သးသ့ၣ်ညါလၢၤဘၣ်တဲဝဲဒၣ်, ဘျီဒီးညါဧၢဒီး နဟဲက့ၤကလီမုၢ်ကအုဖဲ နဟဲက့ၤဒီး နတဲမၤဒုးအီၣ်သးမးမးသးအီၣ်ဒီး တဘျီဒုး အဝဲဒၣ်သရၣ်မုၣ်န့ၣ်တဲ ဖိဒိၣ်မုၣ် ညါဟဲက့ၤခဲအံၤလီၤ ညါတဟဲက့ၤနီတဘျီဘၣ်နီၤ, ညါတဟဲက့ၤနီတဘျီဘၣ် တမ့ၢ်ညါဘၣ် ပှၤမၤဒုးအီၣ်နတၢ်န့ၣ်, ဘၣ်သ့ၣ်သ့ၣ်ကမ့ၢ်တၢ်လၢအဂၤတမံၤမံၤလီၤ, ဘျီဒုးတဲ သးတဖးလၢလံာ်က့ဘၣ် သးပျံၤတၢ်ဒီး သးရှဲပၠးက့ၤဝဲဒၣ်သရၣ်မုၣ်ဂၤန့ၣ်လၢတၢ်မၤသးဒီးသးတဆီဆီမီၤ, တဲဝဲနမၤဒုးအီၣ်သးခီနူဒိး မးမးသိးက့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 ဘျီဒုး အဝဲဒၣ် သးအီၣ်ဒီး ဘျီဒုးသရၣ်မုၣ်ဂၤန့ၣ်လီၤ တၢ်တဲသး, သရၣ်မုၣ်ဂၤတၢ်တဲသး, ဖိဒိၣ်မုၣ် တဲဝဲဒၣ် တၢ်လီၢ်ဖဲဖဲန့ၣ် ပှၤသံၣ်ဆူၣ်သံၣ်ကၠီအိၣ် တဲဝဲဒၣ်, တၢ်ဘၣ်မနုၤဃိလဲၣ် သရၣ်မုၣ်ဂၤန့ၣ် အဝဲမၤတၢ်လၢပှၤမိၢ်ဒၢးဖိဆံးအဃိန့ၣ် ဒီးပှၤကညီတနီၤန့ၣ် ပှၤမိၢ်ဒၢးန့ၣ် အဝဲသံၣ်ဆူၣ်သံၣ်ကၠီအိၣ်နီၤ အိၣ်ဖျဲၣ်ဖိသံအိၣ်က့ တနီၤသံ သံၣ်ထီဒၢအိၣ်က့ အိၣ်မနုၤမတၤမီၤ, န့ၣ်ဘျီဒုးသးပျံၤတၢ်ညါန့ၣ် သးတဲကသ့လၢၤဘၣ်နီၤ, အဝဲတဲပၠးယၤန့ၣ် ယတဲအီၤနတၢ်ဟးလီၤစ့ၢ်ဝံၤသးမ့ၢ်နကးကိးမ့ၢ်နီၢ်ကီၢ်ဒီးတၢ်တပှၢ်တၢၢ်တဲဝဲဒၣ်, ဘျီသရၣ်မုၣ်န့ၣ် အစးထီၣ်ပျံၤတၢ်က့လီၤနီၤ, နအပျံၤတၢ်န့ၣ် အမၤဘၣ်ဒၣ်အဝဲအမူဒါအိၣ်လီၤနီၤ, တၢ်တဟါန့ၣ်ဒီးပှၤဟဲလီၤမူဒါဒီးအိၣ်ဒီးတဂၤခံဂၤ ယဲန့ၣ် အိၣ်လၢတဂၤလီၢ်တဂၤလီၢ်က့န့ၣ် အဝဲအရ့လိာ်သးလၢသရၣ်မုၣ်ဂၤန့ၣ်, ဘျီဒုးစးထီၣ်ဖဲဖဲန့ၣ် ဘျီဒုးတဲဝဲဒၣ်သးတလဲၤဖးလၢလံာ်လၢတၢ်ဆါဟံၣ်နီတဘျီလၢၤဘၣ်, အတၢ်မ့ၢ်ကွဲမ့ၢ်အီၣ်ကိးသးန့ၣ် သးတလဲၤလၢၤဘၣ်ဃးလီၤဝဲဒၣ် သးပျံၤတ့ၢ်ဝဲဒၣ်, မ့မ့ၢ်ဆါခီဒုးသးလဲၤကွၢ်စူၣ်ဒုးဒီး မ့မ့ၢ်နၤခီလံတကံသးတလဲၤနီတဘျီဘၣ်, သးဟဲက့ၤဆိကမိၣ်ဃီလီၤ သးအီၣ်မးမးတခွးန့ၣ် မ့ၢ်သးအီၣ်ထီၣ်ကလဲာ် မ့ၢ်သးအီၣ်ဂ့ၤမတၤလဲၣ် သးသ့ၣ်ညါလၢၤဘၣ် သးအီၣ်လဲၤလူၤဝဲ, သးအီၣ်လၢတခွးကနၤ သးဟၢဖၢကးကနၤ, ဘျီဒုးသရၣ်မုၣ်ဂၤန့ၣ် တဲဝဲနတၢ်န့ၣ်မ့ၢ်က တဲဝဲဒၣ်သးတဲပၠးအီၤန့ၣ် အတၢ်တနာ်အီၣ်သးဘၣ် တၢ်ပှၤတထံၣ်လၢပှၤမဲာ်ပှၤလဲၤခီဖျိပှၤနာ်ဘၣ် တၢ်ကဲန့ၣ် ပှၤဆိကမိၣ်ပှၤကကိးနီၤ, ဘျီသရၣ်မုၣ်ဂၤန့ၣ် အတၢ်နာ်သးလိၤလိၤ တနာ်သးလိၤလိၤ, ဘျီဒုး တၢ်တပာ်သးပူၤ အဝဲလဲၤဆဲးကွၢ်ဝဲဒၣ်အမးမးအဖၣ်န့ၣ်မး ဖဲန့ၣ် အမးမးဖၣ်န့ၣ် အပှဲၤမးမးန့ၣ်တဖၣ်န့ၣ် အိၣ်ဘိၣ် 30 ဧါ, ဖဲန့ၣ် ဘျီဒုးလဲၤဆဲးကွၢ်ဝဲဒၣ်အမးမးလီၤမၢ်ကဲဃဲၤတဘိနီၤ, အန့ၣ်ခီဒုးမးမးတဘိန့ၣ် ပှၤတဖီၣ်လီၤနီတဘျီဒံးဘၣ် ပှၤတဖီၣ်လီၤနီတဂၤဒံးဘၣ်နီၤ, အဝဲန့ၣ်န့ၣ် သီသီသံဘှဲလီၤဘျီကွၢ်ဝဲဒၣ် ကိးဘျီကိးဘျီ အဝဲသ့ၣ်မ့ၢ်အီၣ်မးမးန့ၣ် အဝဲဒွးဝဲကွ့ၢ်ကွ့ၢ်ကွ့ၢ်လီၤမး ပှၤလီၤမူဒါဂၤန့ၣ်လီၤဒီး မးမးလီၤမၢ်ကဲဃဲၤတဘိဘျီဒီး တၢ်တခါန့ၣ် တၢ်နီၢ်ကီၢ်စးထီၣ်ဖဲန့ၣ်လီၤ သရၣ်မုၣ်ဂၤန့ၣ် ပျံၤတၢ်ရၣ်က့လီၤနီၤ, ပျံၤနာ်က့မၤတဘၣ်အမူဒါဖီခိၣ်ဒီးလီၤနၢ်ယူၤဒံးဒီးဘၣ်လီၤဒီးဘၣ်လီၤလီၤနီၤ, အဃိန့ၣ် အဝဲဒၣ်ဒီပုၢ်ဝဲၢ်လီၤပျံၤဒိၣ်မး, ပှၤလၢပှၤမ့ၢ်တလဲၤခီဖျိဘၣ်ဒီး တၢ်ဟးန့ၣ်ဒီး ပှၤတသ့ၣ်ညါဘၣ် ပှၤတသ့ၣ်ညါဘၣ်တၢ်တခါန့ၣ် အဝဲပှၤဆိကမိၣ်လၢနကးကိးလီၤ, အဃိန့ၣ် တၢ်လၢတၢ်ဂ့ၤပှၤကညီန့ၣ် အိၣ်ပှၢ်တၢၢ်လီၤနာ်က့ တဂ့ၤပှၤကညီကိးဂၤဘၣ်, ပှၤကညီတနီၤလၢအကၠိမ့ၢ်ဆူၣ်န့ၣ် တၢ်ဂ့ၤအီၤနာ်က့ အဝဲ အကၠိမ့ၢ်နၢၤအီၤန့ၣ် တဘၣ်တၢ်နီတမံၤ ပှၤကညီနီၤလၢအကၠိမ့ၢ်ကၢ်ဒီး အဝဲတၢ်မ့ၢ်ဂ့ၤအီၤဒီး အဝဲ အပျံၤတၢ်မးနီၤ အစံးမ့မ့ၢ်ယၤဒီး တလိၣ်ယလီၤတီၢ်သံဖဲန့ၣ်လီၤ, ဆိကမိၣ်ဂ့ၤဒီး မးမးခွါဒီးတူၢ်ဘိးထီၣ်က့ၤသးလဲၤလူၤဘၣ်သ့ၣ်ညါနီၤ, အဝဲဒီးသးစးထီၣ်ဖဲန့ၣ်လီၤဒီး သးတလဲၤလၢနီတဘျီလၢၤဘၣ်တၢ်ဆါဟံၣ်ဖျၢၣ်န့ၣ် အိၣ်ဝဲဒၣ်ဖဲ အဝဲမနုၤလဲၣ် မ့ၢ်လၢ Zobi ကိးဝဲ SMRU တၢ်ဆါဟံၣ်ယၤယဲဒီး ယတလဲၤဘၣ်နီတဘျီဘၣ် ယသ့ၣ်ညါဘၣ် အဝဲတဲပၠးကဲန့ၣ်မး, အဃိန့ၣ် ယတဲန story ဟဲလီၤစ့ၢ်ဝံၤစါရၣ်နီၤ ပဘၣ်ရှဲန့ၢ်ကီးသမူသကိးနီၤ တၢ်ပှၤကညီတနီၤနီၤကနၣ်တၢ်က့မုာ်အိၣ်က့နီၤ, လၢအပူၤကွံာ်န့ၣ် ယတဲတဲပှၤကညီ experience န့ၣ် ယသ့ၣ်နီၣ်ထီၣ်လၢယ experience အိၣ်တဘျီ ယအပူၤကွံာ်န့ၣ်ဖးဆံး အဝဲ 20 ဘျဲၣ်ဖဲန့ၣ်ခါ ယအိၣ် 10 ပှဲၤနံၣ်လဲၣ် ယအိၣ် high school က့လီၤနီၤ. အန့ၣ်တၢ်နီၢ်ကီၢ်က့လီၤနီၤ. တၢ်နီၢ်ကီၢ်စ့ၢ်ကီးလီၤ အကဲဝဲဒၣ်လၢယမုၢ်ဂၤတဂၤ အဝဲဒၣ် အသံအိၣ်ဖျဲၣ်ဖိက့လီၤ. အဝဲသံအိၣ်ဖျဲၣ်ဖိဘျီဒုး အဒၢးယဒၢးန့ၣ် ဖးယံာ်ဖိညါမ့ၢ်လဲၤလၢခီၣ်န့ၣ် ကဘၣ် 15 မံးနံးညါ တမ့ၢ်အဘူးဘၣ်နီၤ. နာ်က့ အဝဲပဆိးပာ်လဲၤအသံပူၤတသီခံသီအယဲန့ၣ်မ့ၢ်နီၤ. ညီနုၢ်ဖဲလၢအပူၤကွံာ်ယဲ ယအိၣ်ဒီးယအိၣ်ဝဲဒၣ်သီလဲၤထၣ်န့ၣ်ဧါ, ယအိၣ်လၢသီလဲၤထၣ်အဃိန့ၣ် ဖဲန့ၣ်ဆၢကတီၢ်ဒီး အကဲပကဲလဲၣ် electronic technology တပအိၣ်အါဒံးဘၣ် ဖဲန့ၣ်ဒီး အဝဲဒၣ်ယပၢ်ဒီး အပျးလဲအီၣ်တၢ်ဂီၤမူန့ၣ်ဧါ, ပျးလဲအီၣ်တၢ်ဂီၤမူဘျီဒီး အဝဲဘျီတခီၣ်အမၤမ့ၢ်တချုးဘၣ်န့ၣ် ယဘၣ်အီၣ်ဝဲတၢ်ဂီၤမူလီၤ, ယဘၣ်အိၣ်ခိးတၢ်ဂီၤမူမ့ၢ်ကတၢၢ်လီၤ ယဘၣ်လဲၤပံးမုၢ်စဲးဧါ, မ့ၣ်အူစဲးဟီဒီးအိၣ်ကၠီၤကၠီၤ ယဒၢးန့ၣ် ယဘၣ်အိၣ်ဒၢလီၢ်ခံစဲးဖိလီၤ ပဘၣ်မၤလီၤဆီနၢ်လီၢ်စဲးဘၣ်မနုၤလဲၣ် မ့ၣ်အူစဲးန့ၣ် နိသီၣ်ကံၤနၢ်န့ၣ်ဧါ, လီၤဒီးယတပာ်သးဘၣ်မ့ၢ်နီၤ, တၢ်တဟါန့ၣ်န့ၣ် အဝဲဒၣ် ဘၣ်ဖဲယမုၢ်ဂၤဂၤန့ၣ် အသံနီၤ အိၣ်ဖျဲၣ်ဖိသံဝဲဒၣ်တသီခံသီဝံၤလီၢ်ခံန့ၣ်လီၤနီၤ, အဒၢးယဒၢးဖးယံာ်ညါနာ်က့ ယဆိကမိၣ် ကဘၣ်မ့ၢ်လၢယမုၢ်ဂၤဂၤန့ၣ်ဂဲၤယၤလီၤမ့ၢ်, ကိးမုၢ်နံၤန့ၣ်နီၤ တၢ်ဂီၤမူဒီးပပျး ကိးမုၢ်နံၤ ကိးမုၢ်နံၤ ကိးမုၢ်လါလၢနံၣ်တဖၣ်နံၣ်ဒီး ပမၤကဲန့ၣ်ကိးမုၢ်နံၤနီၤ မ့ၣ်အူစဲးဒီး နိထီၣ်ကဲန့ၣ် ပံးကဲန့ၣ် တမ့ၢ်တၢ်ကီအံၤနီၤ, အိၣ်တၢ်တကွဲးခံကွဲး အိၣ်လဲၤတူၢ်လီၤခလိာ် ဆီၣ်လီၤကျဲဒီးဝံၤဖဲန့ၣ်န့ၣ်နီၤ, တၢ်တနံၤန့ၣ်န့ၣ် လီၤဆီမ့ၢ် တၢ်တနၤန့ၣ် တၢ်ဂီၤမူကတၢၢ်ဝံၤလၢကၠီလံနီၤ, ပှၤက့ၤကၠီလံလီၤဒီး ယလဲၤပံးတၢ်ဂီၤမူလီၤ ယသးလဲၤပံးမ့ၣ်အူစဲးမ့ၢ်နီၤ, ယသးလဲၤပံးမ့ၣ်အူစဲး ယလဲၤပံးမ့ၣ်အူစဲးဒီး မ့ၣ်အူစဲးတဖျၢၣ်ဒီး ခလိာ်ဒီး ကိးမုၢ်နံၤဒီး ပံးလီၤကဲကဲအံၤဒီးနီၤ, အသံဒီး ပံးတဘျီဘျီဒီး အတသံ အဝဲဟဲက့ၤထီၣ်ကဒါက့ၤအခလိာ်, မ့ၣ်အူစဲး မ့ၣ်အူစဲးန့ၣ် ပှၤပံးဝဲအခလိာ်နီၤ အဂီၤဂီၤမ့ၢ်နီၤ, အမၤသးဂီၤဂီၤလီၤ နမ့ၢ်ဆီၣ်လီၤယဲလီၤဒီး အဝဲ လီၤပံးလီၤ ကိးမုၢ်နံၤဒီးပံးကဲနီၤ, လီၤယပံးမ့ၣ်အူစဲးလီၤဒီး ယဆီၣ်လီၤယကဲဒီး အဝဲ မ့ၣ်အူစဲးသီတံၤကျိးလီၤဒီး ခလိာ်လၢန့ၣ် ဟဲက့ၤထီၣ်ကဒီး တမ့ၢ်ဘၣ်တၢ်ကဲလီၤလဲၣ်, လီၤဒီးယပံးလီၤကဒီးတဘျီဒီး မ့ၣ်အူစဲးတဖျၢၣ်ဒီး အဝဲ အခလိာ်လီၤလံဒီး အဝဲကလုၢ်သီဒံးတလီၤပံးဘၣ်နီၤ, လီၤဟဲ အခလိာ်ဝဲန့ၣ် ဟဲက့ၤထီၣ်ကဒီး ဝဲခံဝီသၢဝီ ယဒွးတၢ်ဟးဒီး တမ့ၢ်လၢၤဘၣ် တညီလၢၤဘၣ်ဘျီဒီး အဝဲဒၣ် ယသ့ၣ်နီၣ်ထီၣ်လၢယမုၢ်ဂၤန့ၣ် အသံလီၤဒီး ယပံးမ့ၣ်အူစဲး တပံးတပံး ယတၢၤဖးထီ ယက့ၤကဲအံၤန့ၣ်လၢဒၢးလီၤဒီး ယတဲယပၢ်လီၤဒီး ယမ့ၢ်ယပၢ်လဲၤပံးဒီး လီၤပံးလီၤမး, ယပၢ်တဲ အမ့ၢ်နပံးဘၣ်ဟီ ယတဲယပံးခံဝီသၢဝီညါနီၤ, ယပံးလီၤနီၤ မ့ၣ်အူစဲးဒီး ပပံးကိးမုၢ်နံၤန့ၣ်ဒီး ပံးကဲန့ၣ်ဒီး အဘၣ်အလီၤဆီလၢတၢ်ဟးန့ၣ်ကဲလီၤယတဲ ဘျီဒီး ယဆိကမိၣ်လၢကဘၣ်မ့ၢ်ယမုၢ်ဂၤဂၤန့ၣ် အဂဲၤယဲလီၤမး နာ်က့မ့ၢ်မ့ၣ်အူစဲးတၢ်ကမၣ် အခလိာ်မၤတၢ်ဘၣ်ဃီ ယတသ့ၣ်ညါဘၣ်က့ဘၣ်နီၤ, ဘၣ်ဆၣ်ဘၣ်တီဒီး ယပၢ်လဲၤပံးဝဲဒီး အဝဲလီၤပံးဒီးက့နီၤ, အဃိန့ၣ် တၢ်ဖးသံဖးဘၣ်န့ၣ် ယသ့ၣ်ညါတၢ်ဆီယၤဖဲန့ၣ်တဘျီနီၤ, အဃိန့ၣ် ပတဲ ပ share န့ၢ်လိာ်သး experience မး တမ့ၢ်တၢ်ကစီၣ်ဘၣ်နီၤ, အကဲမ့ၢ် experience တၢ်နီၢ်ကီၢ်မၤသးတပှၤလီၤ တမ့ၢ်ပကးကိးဝဲဒီပုၢ်ဝဲၢ် တၢ်နီၢ်ကီၢ်လီၤတပှၤ ယသကိးမုၣ်ဂၤန့ၣ် တဝဲတၢ်နီၢ်ကီၢ်လီၤ တမ့ၢ်သးကးကိးဝဲဒၣ် သးအီၣ်မးတဘိန့ၣ် သးဆိကမိၣ်က့ၤ သးအီၣ်မးမးတဘဲဖးယံာ်ညါနီၤ, အဃိန့ၣ် အဝဲဒၣ်ပ share န့ၢ်လိာ်သး တၢ်လဲၤခီဖျိလီၤနီၤ, ဒီပုၢ်ဝဲၢ်တနီၤနီၤလၢမ့ၢ်ကနၣ်ဘၣ်ဝဲဒၣ် ယတဲဝဲဒၣ်နၤလဲၣ် တၢ်ဒ်အံၤနီၤ တၢ်လီၤပျံၤမ့ၢ်ဂ့ၤဒၣ်မနုၤ ဒီပုၢ်ဝဲၢ်လၢကနၣ်မ့ၢ်သ့ၣ်နီၣ်ထီၣ်က့ၤလၢကစၢ် experience မ့ၢ်အိၣ်န့ၣ် ဟဲထဲအ message ဟဲကွဲးန့ၢ်အ comment လီၤန့ၣ် ဆဲးကျိးယၤမ့ၢ်ဘၣ် ပှၤလၢဒီပုၢ်ဝဲၢ်လၢမ့ၢ်ဘၣ်သး share ဝဲဒၣ် experience န့ၣ် share သ့နီၤ တဲဘၣ်ယၤ ယက share န့ၢ်သုနီၤ, အဝဲဒၣ်လၢပှၤ personal information ဒ်သိးလၢ တၢ်ဂီၤပတပာ်လၢၤဘၣ် ပတကိးပှၤမံၤပှၤသီၣ်ဘၣ်နီၤ, ဘၣ်ဆၣ်န့ၣ် ပမ့ၢ်တဲလၢ based on true story တၢ်ဂ့ၢ်နီၢ်ကီၢ်န့ၣ် မ့ၢ်တၢ်ဂ့ၢ်နီၢ်ကီၢ်လီၤ, တၢ်မၤသးဒီးပှၤကညီနီၢ်ကီၢ်လီၤနီၤ, နာ်က့ ပတကိးပှၤမံၤပှၤသီၣ်ဘၣ် ပတကိးပှၤတၢ်လီၢ်တၢ်ကျဲဘၣ်နီၤ, အိၣ်လၢအိၣ်ဒီး personal အိၣ်ဒီး individual နီၤ, ပှၤနီၢ်တဂၤနီၢ်ဂၤ အဝဲ safety ပဘၣ်ပာ်နီၣ်က့နီၤ, အဃိန့ၣ် ဒီပုၢ်ဝဲၢ်လၢမ့ၢ်အဲၣ်ဒိး share ဝဲဒၣ်တၢ်လဲၤခီဖျိတခါအံၤခါန့ၣ် ဆဲးကျိးယၤ ယ share န့ၢ်သုသ့နီၤ, ယ share န့ၢ်သု ပှၤအါဂၤကနၣ် တနီၤနီၤကဲတၢ်မၤလိ တနီၤကနၣ်ပျီၣ်ဒီး ကအိၣ်အမျိုးမျိုး အကလုာ်မျိုးမျိုးမ့ၢ်နီၤ, ယဲ channel န့ၣ် ယတဲဒၣ်ကလုာ်အမျိုးမျိုးလီၤနီၤ, အဃိန့ၣ်န့ၣ် တၢ်ဘျုးဒိၣ်မးလီၤ ဒီပုၢ်ဝဲၢ်လၢသုကဒိကနၣ်တၢ်ကိးဂၤဒဲး, သုတၢ်လဲၤခီဖျိမ့ၢ်အိၣ်ဘၣ်သး share share သ့နီၤ, အိၣ်ဟဲဆဲးကျိးယၤဘၣ်န့ၣ် မ့ၢ်ဟဲကွဲးယၤ comment လီၤဒ်န့ၣ် ယကဆဲးကျိးကဒါက့ၤသုနီၤ, ပတဲသကိးတၢ်သ့လီၤနီၤ, အဃိန့ၣ် တဟါညါအံၤမ့ၢ်ဝဲဒၣ် တၢ်တဲနီၤ တၢ် share န့ၢ်လိာ်သး experience ဒ်န့ၣ်လီၤ, တၢ်ဘျုး လၢသုဒိကနၣ်တၢ်ကိးဂၤဒဲး, ထံၣ်လိာ်သးလၢခဲမုၢ်ဆ့ၣ် ခဲတဆ့ၣ်ကဒီးနီၤ.